ပစံးဃဲၤလၢပျၢၤ, ဖိၣ်ဃဲသ့ၣ်ဖုတဂၤအံၤ အမိၢ်အပၢ်တအိၣ်, ပှၤတအဲၣ်အီၤနီတဂၤဘၣ်, အဟံၣ်အဃီတအိၣ်စ့ၢ်ကီးဘၣ်. အဝဲမံဒၣ်လၢဝၣ်တခိၣ်အခီၣ်ထံးထီဘိလီၤ. တဘျီ ကလံၤဟဲသတးဒီးသ့ၣ်တထူၣ်ကၢ်တူာ်ကျဲဒီး အဝဲဟးဟးလဲၤမံနီၤလၢသ့ၣ်ဖုလၢ်န့ၣ်ကိးနံၤဒဲးလီၤ. ဘၣ်တနံၤ ဖဲစီၤပၤဖိမုၣ်သၢဂၤလဲၤတၢ် ဘၣ်သ့ၣ်ကးတံၢ်ကျဲသတးဒီး အဝဲသ့ၣ်ကွၢ်သ့ၣ်တထူၣ်အဖီလာ်န့ၣ် ထံၣ်ပှၤအိၣ်တဂၤ, ဒီးအဝဲခံဂၤလဲၤထီၣ်ဝဲဒၣ်ဆူသ့ၣ်ဖီခိၣ်န့ၣ်ဒီး က့ၤလီၤဝဲဒၣ်ဆူဘးခီခံဂၤအလိၤလီၤ. မ့မ့ၢ်အပုၢ်မုၣ်သဒါတဂၤ ကွၢ်သ့ၣ်တထူၣ်အဖီလာ် ထံၣ်လၢပိာ်ခွါအိၣ်တဂၤဒီး တလဲၤခီဂာ်ဝဲဘၣ်. အဝဲမုၣ်ခံဂၤန့ၣ်ကိးအီၤဒီးတဲဆၢဝဲဒၣ်, ဝဲမုၣ်သ့ၣ်ဧၢ, ယလဲၤခါပတာ်သ့ၣ်ဖုတကြၢးဘၣ်. လၢဖီလာ်ပှၤပိာ်ခွါအိၣ်ဝဲတဂၤအဃိ ယလဲၤတသ့ဘၣ်. အဝဲမုၣ်ခံဂၤနၢ်ဟူလၢ အပုၢ်မုၣ်ကတိၤတၢ်ဒ်န့ၣ်သတးဒီး အသးဒိၣ်ဝဲဒီးတဲဝဲ, နမ့ၢ်ပာ်ကဲမးပှၤတဂၤထဲန့ၣ်ဒီး မၤအီၤလၢနဝၤမၢ်. တုၤအဝဲမုၣ်ခံဂၤကတိၤအီၤဒ်န့ၣ်ဒီး အဝဲလဲၤသုးဘူးအသးဆူပိာ်ခွါတဂၤန့ၣ်အအိၣ်ဒီးတဲဝဲ, ယဝဲမုၣ်ခံဂၤဒုးဖျီယၤဒီးနၤအဃိ, ယတလဲၤတၢ်ဒီးအဝဲသ့ၣ်လၢၤဘၣ်. ယကအိၣ်ဃုာ်ဒီးနၤလီၤ. မုၣ်သဒါတဂၤအံၤ အိၣ်ဝဲဖဲသ့ၣ်ဖုလၢ်န့ၣ် တုၤအဝဲမုၣ်ခံဂၤဟဲက့ၤတုၤတဘျီလီၤ. အဝဲထံၣ်အီၤဒီးအသးထီၣ်တကွၢ်မဲာ်လၢၤဘၣ်. ဒီးအဝဲတဲအဝဲမုၣ်ခံဂၤန့ၣ်, မ့ၢ်လၢသုဒုးဖျီယၤလၢသုတၢ်သးထီၣ်အပူၤလၢပိာ်ခွါတဂၤအံၤအဃိ, ယတက့ၤလၢၤဘၣ်. ယမ့ၢ်အိၣ်ဝံၤမ့ၢ်ဂ့ၤ, အိၣ်စ့မ့ၢ်ဂ့ၤ, ဖှီၣ်မ့ၢ်ဂ့ၤ, ယာ်မ့ၢ်ဂ့ၤ, အတွၤတအိၣ်ဘၣ်. မိၢ်ပၢ်အတၢ်ထူးတၢ်တီၤတဖၣ် ယတလီကီနီတမံၤဘၣ်. မ့ၢ်တၢ်ဟဲဝံဟဲစိာ်ဒၣ်ယဲလီၤ. မုၣ်သဒါတဲဆၢက့ၤအဝဲမုၣ်ခံဂၤလၢတၢ်ကတိၤကပုာ်လုာ်ဖိ, သနာ်က့အဝဲမုၣ်ခံဂၤကွၢ်ဟ့က့ၤအီၤဒီးဃၣ်ကဒါက့ၤအသးတဘျီဃီဒီး က့ၤဝဲအိၣ်ဒီးတၢ်သူၣ်ဒိၣ်သးဖျိးလီၤ. တဘျီန့ၣ် မုၣ်သဒါသံကွၢ်အဝၤဒ်သိး အကက့ၤဆူအဟံၣ်လီၤ. အဝၤတခီမ့ၢ်ပှၤကူၣ်သ့လီၤ. က့ၤဆှၢအမါတုၤဝဲလၢဝၣ်တခိၣ်အဖီလာ်ဒီး တဲဝဲလၢအဟံၣ်မ့ၢ်ဖဲအံၤလီၤ. မါတခီ မ့ၢ်စီၤပၤဖိမုၣ်သနာ်က့ ဘၣ်မံလၢသ့ၣ်ခီၣ်ထံးဝၣ်ခီၣ်ထံးဘၣ်ဆၣ် တစံးအါတၢ်ဘၣ်. အိၣ်ဝဲဒၣ်ဒ်န့ၣ်စှၤနံၤစှၤသီဒီး အဝၤလဲၤဟံးန့ၢ်တၢ်မျၢ်လုၢ်ဒိၣ်ပှ့ၤဒိၣ်တဖျၢၣ်ဒီး ဟဲကစိာ်လိာ်ကွဲဝဲလၢအစုညါသးအပူၤလီၤ. အမါထံၣ်ဒီးသ့ၣ်ညါဝဲလၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်သတးဒီး အမါဟံးထီၣ်န့ၢ်ဒီးစံးအီၤ, တၢ်မျၢ်တဖျၢၣ်အံၤ ကြၢးန့ၢ်အပှ့ၤတထံတကီၢ်လီၤ. အဝၤတခီသ့ၣ်ညါဝဲလၢအမ့ၢ်လၢအလုၢ်ဒိၣ်ပှ့ၤဒိၣ်ကစီၣ်ဒီး ဘၣ်ဆၣ်တပာ်သ့ၣ်ညါအသးဘၣ်. မ့ၢ်အမၤကွၢ်ဒၣ်အမါလီၤ. အဝဲတခီစံးဝဲဒၣ်, မ့ၢ်အဂ့ၤမနုၤလဲၣ်, တၢ်တလီၤဒိလီၤဂာ်တၢ်ဘၣ်, ဆိၣ်ဂ့ၤဆိၣ်ဘါန့ၣ်မၢ်. တၢ်အံၤမ့ၢ်တၢ်လုၢ်ဒိၣ်ပှ့ၤဒိၣ်ဒီး ကြၢးလၢစီၤလိၣ်စီၤပၤလီၤ. ပမ့ၢ်လဲၤဆါဒီး ပကန့ၢ်ဘၣ်စ့အါအါကလဲာ်လီၤ. မါတဂၤသ့ၣ်ညါဝဲကစီဒီလၢ လၢၢ်တဖျၢၣ်အံၤမ့ၢ်လၢၢ်လၢအလုၢ်ဒိၣ်ပှ့ၤဒိၣ်သနာ်က့ ဝၤတဂၤအံၤတပာ်ဖျါအသးလၢအသ့ၣ်ညါဝဲန့ၣ်လီၤ. တနံၤန့ၣ် အမါကတဲာ်ကတီၤထီၣ်အသးဂ့ၤဘၣ်ဂ့ၤစဲး, စိာ်ထီၣ်လၢၢ်ဖိတဖျၢၣ်န့ၣ်ဆူစီၤပၤအအိၣ်ဒီး ဆါလီၤကွံာ်ဝဲ, ဒီးအတၢ်ဟ့ၣ်လီၤအီၤလၢဝ့ၢ်တဝ့ၢ်လီၤ. ဒီးကတဲဘၣ်ဝၤဒီးစံးဝဲ, လၢၢ်တဖျၢၣ်လၢယလဲၤဆါဆူစီၤပၤန့ၣ် ဟ့ၣ်ယၤလၢဝ့ၢ်တဝ့ၢ်လီၤ. မ်ပကက့ၤအိၣ်ဒီးပၢဘၣ်တက့ၢ်. အဝၤတခီတပာ်သ့ၣ်ညါဒီးတပာ်နာ်အသးလၢအမါဘၣ်, တဲဆၢက့ၤအမါ, ပိာ်မုၣ်တဂၤဧၢ, ပအိၣ်န့ၣ်ပတဟဲက့ၤလီတၢ်ဒ်န့ၣ်ဘၣ်. တၢ်လၢလၢၢ်ဂီၤန့ၣ် မ့ၢ်အဘျုးအိၣ်မနုၤလဲၣ်. ပှၤကဟ့ၣ်လီၤနၤလၢဝ့ၢ်တဝ့ၢ်ညါန့ၣ် ကသ့ဒ်လဲၣ်. လၢၢ်ဂ့ၤန့ၢ်အန့ၣ်အိၣ်ဂီၢ်မုၢ်ဂီၢ်ပၤ, မ့ၢ်မတၤကသးလီလဲၣ်. အမါတခီမ့ၢ်လၢ ဝၤတဂၤတပာ်သ့ၣ်ညါအသးလၢလၢၢ်ဂီၤဖိ မ့ၢ်လၢလၢၢ်အလုၢ်ဒိၣ်ပှ့ၤဒိၣ်ဘၣ်သတးဒီးစံးကဒီးဝဲ, တမ့ၢ်ဘၣ်ဧၢနၤ, တမ့ၢ်ယဟဲက့ၤလီတၢ်ဘၣ်. ယတဲနၤနီၢ်ကီၢ်လီၤ. မ်ပကက့ၤအိၣ်လၢခူပူၤဝ့ၢ်ပူၤဒီး လဲၤဟံးန့ၢ်တၢ်မျၢ်ဂီၤဃံလၤဒ်အါအါတက့ၢ်. ဖဲန့ၣ်တဘျီဝၤတဂၤအံၤသ့ၣ်ညါဝဲလၢ မါတဂၤအံၤမ့ၢ်ပိာ်မုၣ်လၢအကူၣ်တၢ်သ့တဂၤဒီး မ့ၢ်မါတဂၤစ့ၢ်ကီးလၢ အပာ်ဒိၣ်ပာ်ထီပိာ်ဒံပိာ်ခွါဒီး လၢပှဲၤဒီးတၢ်သူၣ်ဂ့ၤသးဝါ တၢ်သူၣ်တီသးလိၤအဃိစံးမးဝဲ, ယမါဖိအံၤ မ့ၢ်မးပိာ်မုၣ်လုၢ်ဒိၣ်ပှ့ၤဒိၣ်တဂၤလၢ ယသးသမူဒီတစိၤညါအံၤအဂီၢ်လံ. ယတၢ်ဟဲဝံအံၤဂ့ၤမးဆံးဒိၣ်လဲၣ်. လၢခံတနံၤ ပှၤတဂၤအံၤလဲၤကူးအမါသးဘိဖိအံၤဆူလ့တဖျၢၣ်အူဝဲလီၤဒီး လဲၤနုာ်ဝဲလၢလ့ကိဖိပူၤတခါ, ဒီးဖဲလ့ကိပူၤန့ၣ် တၢ်မျၢ်ဂီၤသ့ၣ်တဖၣ်အိၣ်ဝဲအါမးန့ၣ်လီၤ. ပှၤတဂၤအံၤစံးဘၣ်အမါလၢတၢ်မျၢ်တဖၣ်အံၤ, အဂ့ၢ်ဒ်အံၤ, တၢ်မျၢ်အိၣ်တၢ်လီၢ်အံၤ ပှၤဟဲတုၤဖဲလ့တဖျၢၣ်အံၤသနာ်က့ထံၣ်ဝဲတသ့ဘၣ်. ပှၤလၢအတီအလိၤ, ပှၤလၢအသူၣ်ဂ့ၤသးဝါ, ပှၤလၢအသ့ၣ်ညါယူးယီၣ်ပာ်ကဲပှၤသူၣ်က့သးပှၢ်ဒီး ပှၤလၢအပာ်ဒိၣ်ပာ်ထီဖိမါဖိဝၤသ့ၣ်တဖၣ်မး ဒီးထံၣ်ဝဲသ့လီၤ. မ့မ့ၢ်နဲပိာ်မုၣ်တဂၤလၢအလၢပှဲၤဝဲဒီးတၢ်တဖၣ်အံၤအဃိ, ယဲကိးနၤဒီးနထံၣ်ဝဲသ့န့ၣ်လီၤ. မ့ၢ်ဝဲလီၤ. ပှၤတဂၤတဲဘၣ်အမါသးဘိတၢ်ဂ့ၢ်တဖၣ်အံၤဒီး အမါစ့ၢ်ကီးကမၢကမၣ်ဝဲဒိၣ်ဒိၣ်ကလဲာ်လီၤ. ပှၤတဂၤအံၤမၢအမါဘ့ၣ်လီၤမဲာ် စိၣ်လီၤအခိၣ်ဒီးအိၣ်ဃိကလာ်ဝံၤ ထုကဖၣ်ထီၣ်ဝဲ, လၢာ်ကစၢ်လ့ကစၢ် စီဆှံဝဲ, သူၣ်ဝဲပူၤဝဲ သ့ၣ်သုဧၢ, သူၣ်ကညီၤသးကညီၤယၤ ပဒီမါဝၤခံဂၤအံၤတက့ၢ်. အံးထွဲကွၢ်ထွဲဘၣ်ပှၤထီဘိတက့ၢ်. ဟ့ၣ်သါပှၤတၢ်လၢပကြၢးန့ၢ်သါန့ၣ်တက့ၢ်. ဒီးဒီမါဝၤခံဂၤစူၢ်ထီၣ်က့ၤအမဲာ်ဒီး မူထီၣ်က့ၤအခိၣ်ဒီးထံၣ်ဝဲလၢအဝဲသ့ၣ်ခံဂၤတအိၣ်လၢလ့ကိပူၤလၢၤဘၣ်လီၤ. တုၤက့ၤဝဲလၢအတၢ်အိၣ်တၢ်ဆိးအလီၢ်ဖဲ ဝၣ်တဖီၣ်ဖီလာ်န့ၣ်လီၤ. ထံၣ်ဝဲစ့ၢ်ကီး တၢ်မျၢ်ဆံဆဲၣ်ဖျၢၣ်အိၣ်ဖျါထီၣ်ဝဲဖဲ သ့ၣ်လၣ်ဖိတဘ့ၣ်အပူၤန့ၣ်လီၤ. လၢဆၣ်ကိာ်သီအတီၢ်ပူၤ မါတဂၤလဲၤဆါလီၤတၢ်မျၢ်တဖၣ်ဆူစီၤပၤအအိၣ်ကဒီး, ဒီးစီၤပၤဟ့ၣ်အီၤလၢဝံအါဖျၢၣ်မးန့ၣ်လီၤ. တဘျီအံၤ ဖိၣ်ဃဲသ့ၣ်ဖုကဲထီၣ်ပှၤထူးပှၤတီၤ, အိၣ်ဘၣ်က့ၤလၢခူဝ့ၢ်ဒီးခ့ပှၤတုၤအသံတစုန့ၣ်လီၤ. တၢ်လၢပျၢၤဖိအံၤကတၢၢ်ကွံာ်ဖဲဖဲအံၤန့ၣ်လီၤ.